ပစံးဘျုးယွၤလၢတၢ်ခဲလၢာ်အပူၤလီၤ. ဟ့ၣ်ပှၤတၢ်ခွဲးတၢ်ယာ်ဒီးပဘူၣ်ထီၣ်ဘါထီၣ်ဘၣ်ဒံးအီၤအဃိန့ၣ်လီၤ. အခဲအံၤန့ၣ် အဆိပကသးဝံၣ်သကိး ပိာ်မုၣ်ကရၢမီထူဝံၤ မးပကအိးထီၣ်တၢ်ဘါလၢတၢ်ထုကဖၣ်. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်န့ၣ်လီၤ. ပၢ်သးဘိစီဆှံယွၤဧၢ, ပစံးဘျုးနၤဒိၣ်မးလၢနအဲၣ်ပှၤ နဆိၣ်ဂ့ၤပှၤ, နပၢဆှၢပှၤလၢတၢ်ခဲလၢာ်အပူၤအဃိ တၢ်ဘျုးဒိၣ်မးန့ၣ်လီၤ. နဟ့ၣ်ပဝဲသ့ၣ်တဖၣ်တၢ်ခွဲးတၢ်ယာ်ဒီးပဘူၣ်ထီၣ်ဘါထီၣ်ဘၣ်ဒံးနၤအဃိ တၢ်ဘျုးဒိၣ်မးန့ၣ်လီၤ. နကအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဆၢကတီၢ်အံၤ, တၢ်ခဲလၢာ်ပအးလီၤလၢနစုပူၤ နကဆိၣ်ဂ့ၤဘၣ်စ့ၢ်ကီး တၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးနကလုၢ်ကထါလၢပကဖးထီၣ်အီၤသ့ၣ်တဖၣ်မ့ၢ်ဂ့ၤ နကဆိၣ်ဂ့ၤအီၤ, ဒီးနကဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်လၢကဃ့ထီၣ်ကိးထီၣ်တၢ်သ့ၣ်တဖၣ်မ့ၢ်ဂ့ၤ, ကမ့ၢ်စ့ၢ်ကီးတၢ်လုၢ်မူစီဆှံတုၤထီၣ်ဘးလၢနခီၣ်ထံးမဲာ်ညါ ဒီးနကတူၢ်လိာ်ဘၣ်စ့ၢ်ကီး ပတၢ်ဃ့ထီၣ်ကိးထီၣ်ဒီးနကမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒီးနကပၢဆှၢဘၣ်စ့ၢ်ကီးပှၤလၢပတၢ်ဘူၣ်တၢ်ဘါအံၤအခီၣ်ထံးခၢၣ်သးကတၢၢ်, ကလဲၤအသးလၢအဂ့ၢ်ဝီအဂီၢ်မၤစၢၤတက့ၢ်. လၢခရံာ်ကစၢ်မံၤပဃ့နၤ ဒီးပဒိၣ်အးလီၤတၢ်ခဲလၢာ်ဆူနၤလီၤပၢ်ယွၤလၢမူခိၣ်ဧၢ, အၤမ့ၣ်. အခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ် တချုးလၢပိာ်မုၣ်ကရၢဘိးဘၣ်သ့ၣ်ညါ ဒ်တၢ်ရဲၣ်တၢ်ကျဲၤလၢခဲတနွံအဂီၢ်ဘၣ်ဒီး, ပအဲၣ်ဒိးဘိးဘၣ်သ့ၣ်ညါ ဒီးကွဲမုာ်စ့ၢ်ကီးလီၤဆီဒၣ်တၢ် ပဝဲ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, မၤတံၤမၤသကိးသ့ၣ်တဖၣ်မ့ၢ်ဂ့ၤ, ခဲမုၢ်ဆ့ၣ်တနံၤဒ်မ့ၢ်ဒၣ်မိၢ်မုၢ်နံၤလီၤ. ခီဖျိဒီးမိၢ်မုၢ်နံၤန့ၣ် ပှၤအယွၤကတၢၢ် မ့ၢ်ဒၣ်ပဝဲခရံာ်တၢ်အိၣ်ဖှိၣ်လီၤ. ဘၣ်ဆၣ်တနံၤညါအံၤမိၢ်မုၢ်နံၤ ပယွၤတသ့ဘူး, ပယွၤတသ့ဘူး ဆိုတော့ လံာ်အီၤန့ၣ် ဟဲက့ၤဝဲဒၣ် ဘုရားကျောင်းကို ဆက်လက်ပြီး ဝတ်ပြုကိုးကွယ်ခြင်း အသိအမှတ်မပြုသေးဘူး. ဘၣ်ဆၣ် ဒ်သိးလၢ COVID အဆၢကတီၢ်န့ၣ် ပဘၣ်ဝဲဒၣ် social distance အသၢန့ၣ်သ့ဝဲဒၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ခဲမုၢ်ဆ့ၣ် ပမ့ၢ်ဟဲဘါဘၣ်ဖုယွၤန့ၣ် ပကဝံသးစူၤပာ်ဒၣ် ဆိုင်ကယ် လၢ လီၢ်ရိဖှိၣ်ဖလၢ်လီၤ. မ့မ့ၢ် ဆိုင်ကယ် ဘီးဒံဆိကမိၣ် တမ့ၢ်ပြဿနာကအါတအါသ့ထဲန့ၣ်ဘၣ်. ပကဝံသးစူၤပာ်သူၣ်ပာ်သး ဆိုင်ကယ် န့ၣ် ပကပာ်လၢလီၢ်ရိဖှိၣ်ဖလၢ်တက့ၢ်. ခံခါတခါန့ၣ် ပကဆ့ၣ်နီၤဒၣ်တခိၣ်န့ၣ်တဂၤလီၤ. ပမ့ၢ်အဲၣ်လီၤကွံလီၤပသးထဲလဲၣ်ထဲလဲၣ်ဘၣ်ဆၣ် မ့ၢ်လၢ social distance န့ၣ်အိၣ်ဒံးအဃိသတးန့ၣ် ခဲမုၢ်ဆ့ၣ်ပကပှ့ၤက့ၤကဒီး mask သ့ၣ်တဖၣ် အိၣ်ဒံးအိၣ် လဲၤဆ့သ့ၣ်တဖၣ် ပကပာ်လၢမဲာ်ညါလီၢ်ခံန့ၣ်လီၤ. အဂ့ၢ်ဒ်လဲၣ် တၢ်သိၣ်တၢ်ဘျၢန့ၣ် လၢ COVID အတၢ်ဆၢကတီၢ်န့ၣ် တလၢာ်ဒံးဘၣ်အဃိသတးန့ၣ် ပကပာ်သူၣ်ပာ်သးတၢ်ဂ့ၢ်တခါ, ဒီးယနာ်သပှၢ်ကတၢၢ်လၢ ခဲမုၢ်ဆ့ၣ်မိၢ်မုၢ်နံၤတၢ်ဘူၣ်တၢ်ဘါတၢ်မၤလၤကပီၤန့ၣ် ပစံးဘျုးဆိဘၣ်စ့ၢ်ကီး ပဒီပုၢ်ဝဲၢ်မုၣ် Elizabeth ဒီးပှၤလၢ Singapore သ့ၣ်တဖၣ် အဝဲသ့ၣ်ဟ့ၣ်မၤလၤကပီၤဝဲဒၣ်မိၢ် လၢ 60 ဆူအဖီခိၣ်တဖှဲး 60 ဆူအဖျၢၣ်တဖှဲးအဃိသတးန့ၣ် ဘၣ်သ့ၣ်သ့ၣ် ပကဒိးန့ၢ်ဘၣ်ဝဲဒၣ်လၢပဟံၣ်ပဃီ ပဟဲမ့ၢ်တတုၤနာ်က့ ဘၣ်သ့ၣ်သ့ၣ် သူၣ်စၢ်သးဘီၣ်သ့ၣ်တဖၣ်ကလဲၤဆှၢဝဲဒၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်မိၢ်ကိးဂၤဒဲး လၢထီၣ်ဖိပှၤလၢနီၢ်ခိနီၢ်သး ဒီးပစံးဘျုးဘၣ်စ့ၢ်ကီးပိာ်မုၣ်ကရၢလၢမ့ၢ်ဒၣ်မိၢ်ပိာ်မုၣ်ကရၢအံၤ ဒီးပှၤကိးဂၤဒဲးလၢမၤသကိးတၢ် အခဲအံၤပထံၣ်ပသးခုဒိၣ်ကတၢၢ် ပှၤဘါယွၤလၢပိာ်မုၣ်ကရၢ ဘါဘၣ်ယွၤလံအဃိပသးခုအဃိသတးန့ၣ် ပဆၢဂ့ၤဆၢဝါဘၣ်စ့ၢ်ကီးမိၢ်ပိာ်မုၣ်ကရၢကိးဂၤဒဲး လၢကဘၣ်ဆိၣ်ဂ့ၤဆိၣ်ဝါ ဒီးတကးဒံးဘၣ်အခိၣ်နၢ်ဒီးပှၤကိးဂၤဒဲးန့ၣ်ဒီး ခဲမုၢ်ဆ့ၣ်ဂီၤခီ Don Freddy ကဟံးန့ၢ်မူဒါလီၤ. Don Freddy ဟဲစ့ၢ်ကီးအါယၤပၢ်ယၤနီၤ မတၤမးဒိၣ် အဘါ Don Freddy န့ၣ် အိၣ်ဒံးဒၣ်ခံဂၤဒံးလီၤ. ပရံသးန့ၣ် အဖီခိၣ်ဝဲအိၣ်လွံၢ်ဂၤ အဖျါဝဲခံဂၤ အဃိသတး မ့မ့ၢ် Don Freddy န့ၣ် အကန့်အသတ်မရှိ ဟဲစ့ၢ်ကီး နတဲထံဒၣ်ဝဲတအိၣ်အါရံၤန့ၣ်ခံဂၤလီၤ. မ့မ့ၢ်ဂီၤခီတၢ်ဘါဒ်န့ၣ် ပဟဲသ့ ဟဲဒၣ်တခိၣ်တဂၤ လၢပကဟဲအိၣ်ဒၣ် ပမ့ၢ်ဆ့ၣ်နီၤ ပကဆ့ၣ်နီၤတခိၣ်တဂၤ မုၢ်ဆါခီတၢ်ဘါစ့ၢ်ကီး ပဟဲသ့ဝဲဒၣ်လီၤ. ဘၣ်ဆၣ်ပအိၣ်သ့ဒၣ်တခိၣ်တဂၤစ့ၢ်ကီးန့ၣ်လီၤ. ဒီးဟါခီတၢ်ဘါစ့ၢ်ကီး ကအိၣ်ဝဲဒၣ်န့ၣ်လီၤ. ခဲမုၢ်ဆ့ၣ်ဂီၤခီ 7 နၣ်ရံၣ်တၢ်ဘါ morning devotion ပှၤလၢကအုၣ်သး ဒီးဟ့ၣ်ခီဟ့ၣ်နီၤကစၢ်ကလုၢ်ကထါလၢတၢ်မၤဂ့ၤန့ၣ် မ့ၢ်အဖိခွါထီလၢ်ညိၣ်, အဝဲစ့ၢ်ကီးမုၢ်တနံၤကမ့ၢ်ပှၤလၢအမၤကစၢ်ယွၤတၢ်မၤအဃိန့ၣ် အဝဲဒၣ်ဖံးအီၤတၢ်ဆၢကတီၢ်တၢ်ခွဲးတၢ်ယာ်လၢအဝဲဒၣ် ဒီးမ့ၢ်ပှၤတဂၤလၢကတိၤတၢ်သ့ဒိၣ်မးန့ၣ်လီၤ. အဃိသတးန့ၣ် ခဲမုၢ်ဆ့ၣ် ပကွဲမုာ်ဘၣ်စ့ၢ်ကီး ယွၤပှၤမုၣ်သ့ၣ်တဖၣ်, ပှၤလၢအဟဲတတုၤသ့ၣ်တဖၣ်, အခဲအံၤပအိးထီၣ်က့ၤဝဲဒၣ် Zoom ဂ့ၤဂ့ၤကလဲာ်, ပအိးထီၣ်က့ၤဝဲဒၣ် YouTube သ့ၣ်တဖၣ်ဂ့ၤဂ့ၤကလဲာ်, Facebook ဒ်န့ၣ် ပတၢ်အဆၢတသ့ပံာ်ဒံးအဃိ ပတအိးထီၣ်ဒံးဘၣ်. အဃိသတးန့ၣ် ပှၤလၢအိၣ်လၢဟံၣ်သ့ၣ်တဖၣ်စ့ၢ်ကီး ဘူၣ်သကိးဘါသကိးတၢ်ဒီးပှၤသ့ဝဲဒၣ်လီၤ. မုၢ်ဆါခီတၢ်ဘါ, ပှၤလၢကဆှၢတၢ်ဘါန့ၣ် မ့ၢ်ဒၣ်ပၢ် လၢမိၢ်မုၢ်နံၤအဃိပၢ်, လၢမ့ၢ်ဒၣ်သရၣ်ဒိၣ်ယိ သရၣ်ဒိၣ် ဖုစ့ ဖုသရၣ်ဒိၣ်ယိ ဒိတၢ်ယူးယီၣ် ဖုစ့မုၢ်အဝဲဒၣ် ခဲမုၢ်ဆ့ၣ်ကဆ့ၣ်နီၤဆှၢတၢ်ဘါ အဃိသတးန့ၣ် ပဝဲသ့ၣ်တဖၣ် ပသးခုဒိၣ်မးလၢ ဖုစ့မုၢ်အဝဲဒၣ် ခဲမုၢ်ဆ့ၣ်ကဆှၢန့ၢ်ပှၤတၢ်ဘါလၢ မုၢ်ဆါခီတၢ်ဘါ, ပှၤလၢကတိၤဒိၣ်မိၢ်မ့ၢ်ဒၣ်သရၣ်မုၣ်ဘီၡံ, ဒီးပှၤလၢကသးဝံၣ်တၢ်လၢတၢ်ဟ့ၣ်မၤလၤကပီၤအဂီၢ်မ့ၢ်သရၣ်ဒိၣ်ယိသး, အဃိသတးန့ၣ် ခဲမုၢ်ဆ့ၣ်မုၢ်ဆါခီမိၢ်မုၢ်နံၤန့ၣ် ပှၤလၢကဟ့ၣ်ပှၤ တၢ်ကစီၣ်မ့ၢ်ဒၣ်အဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်လီၤ. ဟါခီတၢ်ဘါ, အိၣ်ဝဲဒၣ်လၢပကျဲးစၢးကရၢခိၣ်နၢ်သ့ၣ်တဖၣ်အစုပူၤ, အဃိန့ၣ် ပဝဲသ့ၣ်တဖၣ်ပဘူၣ်ယွၤဘါယွၤသ့ဝဲဒၣ်ခံကျိၤ, တကျိၤအံၤန့ၣ် လၢ Zoom မ့ၢ်ဂ့ၤ, တကျိၤအံၤန့ၣ်လၢ YouTube channel မ့ၢ်ဂ့ၤ, တကျိၤအံၤန့ၣ် လၢ ပဝဲသ့ၣ်တဖၣ်ပဟဲလၢတၢ်ဘါယွၤကၠိဒီးဘူၣ်သကိးဘါသကိးယွၤသ့, ဘၣ်ဆၣ်ပကကးတံာ်ဃာ်တြဲၤ ဒီးဆဲးကပကပာ်အီၤလၢလီၢ်ရိဖှိၣ် ဒီးပကဆ့ၣ်နီၤဒၣ် social distance တခိၣ်တဂၤန့ၣ်လီၤ. ဒီးခဲမုၢ်ဆ့ၣ်တနံၤန့ၣ် ပမ့ၢ်ဘၣ်ဖျိးက့ၤဒီး mask န့ၣ် ပဝံသးစူၤ လ့ဒ်ပကပာ်ဃာ် လၢလၢလီၢ်လီၢ်လီၤ. ဘၣ်ဆၣ်ပှၤထိၣ်တၢ်ကိၢ်ဒ်ပထိၣ်တဘၣ်နီတဂၤ ပပာ်ဃာ်မ့ၢ်မတၤကထိၣ်န့ၢ်ပှၤလဲၣ်ပတဲတဘၣ်. အဃိသတးန့ၣ် ပမ့ၢ်စ့ၢ်ကီးတၢ်တခါလၢ တၢ်ဘိးဘၣ်သ့ၣ်ညါလၢပဝဲခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. န့ၣ်မ့ၢ်တၢ်တခါ လၢပဘၣ်သ့ၣ်ညါက့ၤအီၤလီၤ. ဒီးခဲမုၢ်ဆ့ၣ်ဂီၤခီတၢ်ဘါဝံၤန့ၣ် ပအိၣ်ဒီးကရူၢ်တၢ်ဘါ ပညါယူနံၣ်အဖီမုၢ်ဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်သ့ၣ်နီၣ်က့ၤမိၢ်ပၢ်ဖံဖု အတၢ်ဘူၣ်တၢ်ဘါဒီးတၢ်စံးဘျုးအဃိန့ၣ် ပကွဲမုာ်ဘၣ်စ့ၢ်ကီးဒ်မ့ၢ်ကရူၢ်တၢ်ဘါအသိးန့ၣ် ပဝဲသ့ၣ်တဖၣ် ပကလဲၤသကိးပှၤလၢကဟ့ၣ်ပှၤတၢ်ကစီၣ်လၢတၢ်ဘါဖဲန့ၣ်ကတီၢ်န့ၣ် မ့ၢ်ဒၣ်ပသရၣ်ဒိၣ်ယိၤသးန့ၣ်လီၤ. အဃိသတးန့ၣ် မ့ၢ်စ့ၢ်ကီးတၢ်တခါလၢပဘိးဘၣ်သ့ၣ်ညါဆူလီၤ. မ်ယွၤဆိၣ်ဂ့ၤက့ၤပှၤမုၢ်ကရၢခိၣ်နၢ်သ့ၣ်တဖၣ်ကိးဂၤဒဲး ဒီး ပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်ဒီးပှၤလၢ Zoom သ့ၣ်တဖၣ်မ့ၢ်ဂ့ၤ, လၢ YouTube channel ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤလၢပဝဲခဲလၢာ်အဂီၢ် ပကဂဲၤဆၢထၢၣ်သးဝံၣ်သကိးထါသးဝံၣ်အသီန့ၣ် 416, 416 တၢ်အဲၣ်ခရံာ်အတၢ်အိၣ်ဖှိၣ်. ခဲအံၤ ပကဖးသကိးထါ လံာ်စီဆှံ လၢဝံယၡါယၤအဆၢဒိၣ် 35, ဝံယၡါယၤအဆၢဒိၣ် 35. ကသးခုဒီးမံခိၣ်သိၣ်လး ကသူၣ်ဖှံသးညီ, ဒီးကဖီထီၣ်ဒ်ဖီဝံဒံၣ်အသိးန့ၣ်လီၤ. ဖီထီၣ်ဒီးကဖီထီၣ် ဒီးသူၣ်ဖှံသးညီလီၤ. ဒီးတၢ်သူၣ်ခုသးခု ဒီးတၢ်ကိးပသူထီၣ်ကအိၣ်ဝဲလီၤ. တၢ်ကဟ့ၣ်လီၤအီၤလၢလဘၤနိၣ်အလၤကပီၤ, ကၤမ့လး, ဒီးၡၤရိၣ်အဃံအလၤလီၤ. ပကထံၣ်ဘၣ်ယွၤအလၤကပီၤ, ပကစၢ်အကဟုကညီၢ်လီၤ. ဒုးဆူၣ်ထီၣ်စုလၢအလီၤစၢ်, ဒီးဒုးကျၢၤထီၣ်ခီၣ်လ့ၢ်ခိၣ်လၢအကနိးဝဲန့ၣ်တက့ၢ်. စံးဘၣ်ပှၤလၢအပျံၤတၢ်, အိၣ်ဆူၣ်တက့ၢ်. ပျံၤတၢ်တဂ့ၤ, ကွၢ်ကွၢ်, သုကစၢ်လီၤ. တၢ်မၤစၢၤတၢ်ဟဲဝဲ, ယွၤကဟ့ၣ်ကၣ်တၢ်လီၤ. အဝဲဒၣ်ဟဲဝဲဒီးကအုၣ်က့ၤခီၣ်က့ၤသုလီၤ. တုၤနုၤတစု ပှၤမဲာ်ဘျီၣ်အမဲာ်ကအိးထီၣ်, ဒီးပှၤနၢ်တအၢအနၢ်ကပီၤထီၣ်လီၤ. တုၤနုၤတစု ပှၤအခီၣ်ဟးဂီၤကစံၣ်ထီၣ်ဒ်တၢ်ဟိအသိး, ဒီးပှၤတအုၣ်အပျ့ၤကသးဝံၣ်တၢ်လီၤ. အဂ့ၢ်ဒ်အံၤ, ထံဖျိထီၣ်လၢပှၢ်မုၢ်ကနၢ, ဒီးထံကျိတဖၣ်လၢမံခိၣ်သိၣ်လးန့ၣ်လီၤ. ဒီးပံာ်ကဒဲကကဲထီၣ်ထံနိၣ်, ဒီးဟီၣ်ခိၣ်ဃ့န့ၢ်ထံ, ထွံၣ်မံအတဝၢပူၤကကဲထီၣ်တပူၤ, ဒီးဆှဲအလီၢ်န့ၣ်လီၤ. ဒီးဖဲန့ၣ်ကျဲမုၢ်ဒီးကျဲဖိကအိၣ်, ဒီးတၢ်ကကိးအီၤလၢကျဲစီဆှံလီၤ. တၢ်ကစီၣ်တအိၣ်ဘၣ် ဒီးကအိၣ်ဝဲလၢအဝဲသ့ၣ်အဂီၢ်, ဒီးပှၤပိာ်ကျဲ, ဒီးပှၤလၢအတမၤလိဘၣ်တၢ်ဘၣ်န့ၣ် တဟးဖျိးဘၣ်ကျဲန့ၣ်ဘၣ်. ဒီးခ့ယုၢ်တအိၣ်ဘၣ်ဖဲန့ၣ်ဘၣ်, ဒီးတၢ်ဒူတၢ်ဃိၤတပိာ်ဘၣ်အီၤ, ဒီးတအိၣ်ဘၣ်ဖဲန့ၣ်ဘၣ်. မ့မ့ၢ်ပှၤဒိးပှ့ၤက့ၤအသးကလဲၤတၢ်ဖဲန့ၣ်လီၤ. ဒီးပှၤလၢယွၤပှ့ၤက့ၤအီၤန့ၣ် ကဟဲက့ၤဆူစံယိၣ်အအိၣ်, ဒီးတၢ်သးဝံၣ်, ဒီးတၢ်သူၣ်ခုသးခုအယိာ်လၢအခိၣ်အဖီခိၣ်လီၤ. တၢ်သူၣ်ဖှံသးညီ, ဒီးတၢ်သူၣ်ခုသးခုချုးန့ၢ်အီၤ, ဒီးတၢ်သူၣ်အုးသးအုး, ဒီးတၢ်ကအုကစွါကဃ့ၢ်ထီၣ်ကွံာ်ဝဲလီၤ. လၢတၢ်အိၣ်ဖှိၣ်အဂီၢ် ဒီးလၢပှၤဘၣ်ဆူးဘၣ်ဆါအဂီၢ်န့ၣ် ခဲအံၤပသရၣ်မုၣ်မ့ရံယၤဖိ ကဆှၢပှၤလၢ ကဆှၢလၢတၢ်ထုကဖၣ်န့ၣ်လီၤ. ဃ့ဘါထုကဖၣ်, တၢ်ဃ့ၢ်ဆူယွၤအီၤန့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအီၤန့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်န့ၣ်လီၤအသိး, ပၢ်သးဘိစီဆှံယွၤဧၢ, ခဲအံၤပဃ့ၢ်ဆူနအိၣ်ဆိးကတၢၢ်, ဒီးဝံသးစူၤသးကညီၤတူၢ်လိာ်ဘၣ်ပတၢ်ဃ့ၢ်ဆူနအိၣ်စ့ၢ်ကီးန့ၣ်တက့ၢ်. သးကညီၤပၢပၢၢ်ဘၣ်ပသူၣ်ပသး နီၢ်ခိနီၢ်ကစၢ်လၢတၢ်ဘၣ်နသးစ့ၢ်ကီးန့ၣ်တက့ၢ်. ဆိကတၢၢ်ကစၢ်သးဘိ, ဝံသးစူၤသးကညီၤပျၢ်ကပာ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်, ပတၢ်လီၤတူာ်လီၤကာ်, ပတၢ်သရူးတၢ်ကမၣ်သ့ၣ်တဖၣ်, ဒီးသးကညီၤတူၢ်လိာ်ဘၣ်န့ၢ်ပှၤပတၢ်ဃ့သကွံာ်သညါထီၣ်တၢ်ဆူနအိၣ်တဘျီအံၤစ့ၢ်ကီးန့ၣ်တက့ၢ်. ပၢ်သးဘိ ဆိကတၢၢ် ဝံသးစူၤ ပအဲၣ်ဒိးဃ့သ့ၣ်နီၣ်ဘါထုကဖၣ်တၢ်လၢ ပဝဲကီၢ်ပယီၤထံဖိကီၢ်ဖိသ့ၣ်တဖၣ်အဂီၢ်, ကီၢ်ပယီၤအဂီၢ်စ့ၢ်ကီးန့ၣ်လီၤ. ခဲအံၤကီၢ်ပယီၤတဘ့ၣ်အံၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်နးတၢ်ဖှီၣ်အါအါကလဲာ်ဒိၣ်နီၢ်မးန့ၣ်လီၤ. ဘၣ်ဆၣ်ပၢ်ကစၢ်သးဘိ နဒိးန့ၢ်တၢ်ကီတၢ်ခဲသ့ၣ်တဖၣ်အံၤလီၤ. အဃိသတးဒီးပအးလီၤ ကီၢ်ပယီၤအံၤတဘ့ၣ်လၢနစုလိၤလီၤ. ကီၢ်ပယီၤတဘ့ၣ်န့ၣ် မ့ၢ်နစုတၢ်ဘၣ်တ့လီၤ. ပှၤအိၣ်လၢကီၢ်ပယီၤတဘ့ၣ်အံၤကိးဒံနီၢ်ဂၤဒဲး မ့ၢ်နစုတၢ်ဘၣ်တ့အသိး ကစၢ်ဧၢ, လိၣ်ဘၣ်ဆူတၢ်ဘၣ်တ့အကစၢ်ကလဲၤဃုာ်တၢ်ဒီးအီၤစ့ၢ်ကီးန့ၣ်လီၤ. ကစၢ်သးဘိ ခဲအံၤ လၢကစၢၢ်ခိၣ်ကလိကျါသ့ၣ်တဖၣ် ပှၤမၤအၢမၤသီတၢ်သ့ၣ်တဖၣ်အိၣ်တနီၤ, ဒီးပှၤပၢထံပၢကီၢ်တနီၤသ့ၣ်တဖၣ် မၤအၢမၤသီတၢ်အဃိသတးဒီး အိၣ်ဒီးတၢ်ကီတၢ်ခဲ, အိၣ်ဒီးတၢ်ဃ့ၢ်မှံအိၣ်ဖျါလၢတၢ်ဒုးတၢ်ယၤကျါစ့ၢ်ကီးန့ၣ်လီၤ. ပမၤစဲၤလီၤပသးကဒဲကဒဲတသ့စ့ၢ်ကီးဘၣ်. အိၣ်ဒၣ်ထဲပဘၣ်သ့ၣ်နီၣ်ဘါထုကဖၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိ နကဆိၣ်ဂ့ၤမၤစၢၤဘၣ် မိၢ်သးပှၢ်ပၢ်သးပှၢ် ဒီးဖိဒံဖိသၣ် မိၢ်သးစၢ်မိၢ်ဒၢသ့ၣ်တဖၣ် ဘၣ်ဃ့မုၢ်အိၣ်ဖျီၣ်လၢတၢ်ဒုးတၢ်ယၤကျါလီၤ. သးကညီၤတူၢ်လိာ်ဘၣ်န့ၢ်အီၤ အဝဲသ့ၣ်တၢ်ဃ့သကွံာ်သညါထီၣ်တၢ်ဆူနအိၣ်, ဒီးဆိၣ်ဂ့ၤမၤစၢၤဘၣ်အီၤ ဒီးဒုးပူၤဖျဲးဘၣ်အီၤလၢတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ ဆိၣ်ဘၣ်စ့ၢ်ကီး ပှၤလၢပၢထံပၢကီၢ်ခိၣ်နၢ်သ့ၣ်တဖၣ်စ့ၢ်ကီး ကစၢ်ဧၢ, ပတရၢၢ်ထီၣ်အမံၤလၢၤဘၣ်, ပအးလီၤလၢနစုပူၤလီၤ. ခိၣ်နၢ်သ့ၣ်တဖၣ်လၢပၢတၢ်လၢ တၢ်တီတၢ်လိၤသ့ၣ်တဖၣ်အဂီၢ်စ့ၢ်ကီး ပၢ်ဧၢ, လိၣ်ဘၣ်နတၢ်ပၢနတၢ်ဆှၢလီၤ. အဃိသတးဒီးဆိၣ်ဂ့ၤဘၣ်ခိၣ်နၢ်လၢ ဟံးထီၣ်ဖီၣ်ထီၣ်ဆူကဝဲၤဒီး မၤတၢ်မ့ၢ်တၢ်တီသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်, လိၣ်ဘၣ်ကစၢ်တၢ်ဟံးစုနဲၣ်ကျဲအီၤသ့ၣ်တဖၣ်န့ၣ်လီၤ. မ်ကစၢ်ကလုၢ်မုာ်သ့ၣ်တဖၣ်ကအိၣ်သူၣ်ဒဲဝးတရံးဃာ်လၢ ပဒီပုၢ်ဝဲၢ်သ့ၣ်တဖၣ်အသိအကျါပူၤ, ဒီးကစၢ်ကဒုးပူၤဖျဲးအီၤလၢတၢ်သံကစဲၤကဆူး တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး တၢ်လီၤမုၢ်လီၤမၢ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီး ပှၤပၢထံပၢကီၢ်အသိအကျါပူၤ တနီၤအိၣ်ဒီးတၢ်ကူၣ်ထီၣ်အၢသီသ့ၣ်တဖၣ်န့ၣ်လီၤ. ပမၤတဘၣ်ဘၣ်, ကစၢ်ဧၢ, အိၣ်ဒၣ်ထဲပဘၣ်ဃ့သ့ၣ်နီၣ်ဘါထုကဖၣ်တၢ် လၢပဒီပုၢ်ဝဲၢ်သ့ၣ်တဖၣ်အဂီၢ် လၢမၤအၢတၢ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ထိးဘၣ်အဝဲသ့ၣ်အသူၣ်သး, ဒ်သိးတၢ်လၢအဝဲသ့ၣ်အခဲအံၤကူၣ်ထီၣ်ဖးလီၤသ့ၣ်တဖၣ်အံၤန့ၣ် မုၢ်တနံၤန့ၣ် ကကဲထီၣ်တၢ်အၢတၢ်သီန့ၣ် အဝဲသ့ၣ်ကဒုးကထံၣ်သ့ၣ်ညါဘၣ်ဝဲကသ့အဂီၢ် သးမုၢ်စီဆှံကထိးဘၣ်သူၣ်သး ကဒုးနၢ်ပၢၢ်ဘၣ်အီၤ, ဒီးအတၢ်အိၣ်မူတၢ်ပာ်သူၣ်ပာ်သးသ့ၣ်တဖၣ် ကဆီတလဲကွံာ်လၢတၢ်ဂ့ၢ်တခီပၤကသ့အဂီၢ်, မ်ကစၢ်ခရံာ်ကပၢပၢၢ်ဘၣ်ဖိခွါသ့ၣ်တဖၣ်အံၤအသူၣ်အသးနီၢ်ခိနီၢ်ကစၢ် အတၢ်အိၣ်မူတုၤဒီးခါဆူညါပူၤ မ့ၢ်ပတၢ်ဃ့သကွံာ်သညါထီၣ်တၢ် အးလီၤလၢကစၢ်စုပူၤလၢပှဲၤစ့ၢ်ကီးန့ၣ်လီၤ. ဒီးကစၢ်သးဘိ တၢ်ဘၢစၢၤအံၤပူၤဒီးအိၣ်ဒီး ပနၢ်ဟူဘၣ်လၢမၠးဝတံၣ်တခီပၤ တၢ်ဆူးတၢ်ဆါသ့ၣ်တဖၣ်ဟဲက့ၤအိၣ်ထီၣ်ဂၤလံ. ဘၣ်ဆၣ်ပၢ်ဧၢ, ပမၤတသ့ဘၣ်, အိၣ်လၢနစုပူၤခဲလၢာ်လီၤ, ပအးလီၤလၢနစုပူၤလီၤ. ဒ်သိးနကလုၢ်ကထါအိၣ်ဝဲအသိးလီၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ယိးထီၣ်ယနီၢ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်အသိး, ပၢ်ဧၢ, တၢ်လၢတၢ်ကီတၢ်ခဲအိၣ်ဒီးပှၤ, ဒီးတၢ်လၢတၢ်ဘၣ်ကိၢ်ဘၣ်ဂီၤအိၣ်ဒီးပှၤခဲလၢာ်, တၢ်ဝံတၢ်ယိးအိၣ်ဒီးပှၤခဲလၢာ်, ပပာ်လီၤတ့ၢ်လၢနခီၣ်ထံးခီၣ်ဘိမဲာ်ညါလီၤ. မ့မ့ၢ်တခီ ပဝံထီၣ်ပယိးထီၣ် နတၢ်သးခု, နတၢ်သူၣ်မုာ်သးမုာ်, နဘျုးနဖှိၣ် လၢကစၢ်ခရံာ်အတၢ်ဆိၣ်ဂ့ၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်သးဘိဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဝဲကီၢ်တၢ်အိၣ်ဖှိၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်တၢ်အိၣ်ဖှိၣ်တဖုအံၤ မ့ၢ်လၢကစၢ်တၢ်ကတဲာ်ကတီၤပူၤအဃိသတးဒီး တနံၤဘၣ်တနံၤလဲၤခီဖျိဘၣ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဘၣ်စ့ၢ်ကီး တၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဘၣ်ပတၢ်အိၣ်ဖှိၣ်သရၣ် အဲၣ်လီလး လီၤဒူၣ်ဖိထၢဖိသ့ၣ်တဖၣ် ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤလၢယွၤအဘျုးအဖှိၣ်တၢ်ဆိၣ်ဂ့ၤအါအါ, ဒီးတကးဒံးဘၣ် တၢ်လၢအဝဲဆိကမိၣ်ဝဲ ကူၣ်ထီၣ်ဖးလီၤဝဲသ့ၣ်တဖၣ် ခီဖျိကဟဲလၢပၢ်သးဘိစီဆှံယွၤအအိၣ်, ဒီးကဖံးဘၣ်မၤဘၣ်တၢ်, ဒီးကရၤလီၤဘၣ်ဝဲတၢ်သးခုကစီၣ်တၢ်ဖံးတၢ်မၤအါအါကလဲာ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ် သးပှၢ်လၢဘၣ်ကွၢ်ထွဲတၢ်အိၣ်ဖှိၣ် ဒီးပမုၢ်ဂၢ်ဖါတံၢ်သ့ၣ်တဖၣ် ပသရၣ်သမါသ့ၣ်တဖၣ် ကိးဒံနီၢ်ဂၤဒဲး ကလိၣ်ဘၣ်စ့ၢ်ကီးကစၢ်တၢ်ပၢတၢ်ဆှၢတၢ်ဟံးစုနဲၣ်ကျဲစ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးအီၤ, ဟ့ၣ်သါဘၣ်အီၤနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်သးဘိ ဆိၣ်ဂ့ၤဘၣ်စ့ၢ်ကီး မုၢ်တီၢ်ပှၢ်တီၢ်ဖုဖံသ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤတမ့ၢ်လၢအဘီၣ်အညီစ့ၢ်ကီးဘၣ်, ဘၣ်အိၣ်လၢတၢ်ကီတၢ်ခဲ ဘၢစၢၤပူၤလီၤ. ဘၣ်ဆၣ်သနာ်က့ ပၢ်ဧၢ, ပနာ်သပှၢ်တၢၢ်လၢယွၤအိၣ်ဒီးပှၤအဃိသတးဒီး တၢ်ပျံၤတၢ်ဖုးဒုတအိၣ်ဒီးပှၤလၢၤဘၣ်. မ့မ့ၢ်တခီ ပလိၣ်ဘၣ်ကစၢ်တၢ်မၤစၢၤတၢ်ဟံးစုနဲၣ်ကျဲသ့ၣ်တဖၣ်အဃိသတးဒီးပၢ်ဧၢ, ပၢပၢၢ်ဘၣ်ပသူၣ်ပသးနီၢ်ခိနီၢ်ကစၢ်လၢတၢ်ဘၣ်နသးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပတၢ်အိၣ်ဖှိၣ်ဝဲၤကျိၤသ့ၣ်တဖၣ် ကိးကျိၤဒဲးကဘၣ်ဘျုးဘၣ်ဆိၣ်ဂ့ၤ, ဒီးတၢ်လၢအဝဲသ့ၣ်ကူၣ်ထီၣ်ဖးလီၤဝဲသ့ၣ်တဖၣ် ခီဖျိခဲလၢပၢ်သးဘိယွၤအအိၣ် ဒီးကဖံးဘၣ်မၤဘၣ်ဝဲတၢ်သးခုကစီၣ်တၢ်ဖံးတၢ်မၤ လၢတၢ်လၢခါဆူညါအပူၤစ့ၢ်ကီး မ့ၢ်ပတၢ်ဃ့သ့ၣ်နီၣ်ဘါထုကဖၣ် မ်ယွၤကလဲၤဆိဒၣ်လၢ သူၣ်က့သးပှၢ်သ့ၣ်တဖၣ်အမဲာ်ညါ ဒီးကဟံးစုနဲၣ်ကျဲဘၣ်အီၤ မ့ၢ်ပတၢ်ဃ့သ့ၣ်နီၣ်ဘါထုကဖၣ်ဒီးအးလီၤလၢကစၢ်စုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီး မိၢ်သးပှၢ်ပၢ်သးပှၢ် မိၢ်သးစၢ်ပၢ်သးစၢ် ဒီးဖိဒံဖိသၣ်မိၢ်ဒၢသ့ၣ်တဖၣ် ကိးဒံနီၢ်ဂၤဒဲး ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢယွၤအဘျုးအဖှိၣ်တၢ်ဆိၣ်ဂ့ၤအါအါကလဲာ်စ့ၢ်ကီးန့ၣ်တက့ၢ်. ကစၢ်သးဘိ ခဲအံၤဆၢကတီၢ်ပလိၣ်ဘၣ်ကစၢ်တၢ်ကူက့ၤယၤဘၢန့ၣ်လီၤ. ကစၢ်ဧၢ, နအံးက့ၤကွၢ်က့ၤဘၣ်ပှၤ လၢပတၢ်အိၣ်မူပူၤလၢနဟ့ၣ်သါပှၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ပတမ့ၢ်ပှၤလၢအလၢပှဲၤဘၣ်, ဘၣ်ဆၣ်နအၢၣ်ပှၤတခီတၢၢ်အဃိ ပစံးဘျုးဘၣ်နၤဒိၣ်နီၢ်မးန့ၣ်လီၤ. ပသ့ၣ်ညါနၢ်ပၢၢ်ဘၣ်လၢပအိၣ်ဘၣ်လၢနဒံစ့ဖးလၢ်နဂၢၢ်ပူၤအဃိ ပစံးဘျုးဘၣ်နၤဒိၣ်နီၢ်မးန့ၣ်လီၤ. မ့ၢ်ဒိၣ်အါကစၢ်ဧၢ, ခဲမုၢ်ဆ့ၣ်တနံၤမ့ၢ်မုၢ်နံၤအသိး တၢ်ရဲၣ်တၢ်ကျဲၤအိၣ်ဒီးတၢ်အိၣ်ဖှိၣ်န့ၣ်လီၤ. ဒီးကလဲၤတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ် ကလဲၤသးဘၣ်လီၢ်ဘၣ်စးအဂ့ၤဒီးအဝီ ကသ့ဂီၤ မ်ကစၢ်ယွၤကဟဲလီၤအိၣ်ဒီးတၢ်ရဲၣ်တၢ်ကျဲၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်ဘၣ်ထွဲဒီးတၢ်မၢလီၤသ့ၣ်တဖၣ်န့ၣ်လီၤ. အ့ကၠီၣ်လ့ဒီးကညီၤတ့န့ၣ်လီၤ. ပှၤလၢဘၣ်အိၣ်ဒီးတၢ်မၢလီၤသရၣ်မုၣ်သရၣ်သ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤလၢယွၤအဘျုးအဖှိၣ်တၢ်ဆိၣ်ဂ့ၤ, မ်ယွၤကဟ့ၣ်သါဘၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ကူၣ်ထီၣ်ဖးလီၤသ့ၣ်တဖၣ်အသီသီစ့ၢ်ကီး မ့ၢ်တၢ်ဃ့သ့ၣ်နီၣ်ဘါထုကဖၣ်ဒီးအးလီၤဆူကစၢ်စုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပှၤဆူးပှၤဆါသ့ၣ်တဖၣ် တနီၤနီၤအိၣ်ဒီးသွံၣ်ကၠိၣ်ဆံကၠိၣ်, ဒီးသွံၣ်တိယီကၤသ့ၣ်တဖၣ်, ဒီးကလံၤသီၣ်ဂီၤတဘၣ်လီၢ်ဘၣ်စးသ့ၣ်တဖၣ်, သွံၣ်ထံဖံးညၣ်တလဲၤသးဂ့ၤဂီၤဂီၤသ့ၣ်တဖၣ်, ဒီးအိၣ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ပတရဲၣ်ထီၣ်အမံၤဘၣ်. ကစၢ်ဧၢ, တၢ်ဆူးတၢ်ဆါလၢဟဲမၤတံာ်တာ်ပှၤ ကိးဒံးနီၢ်ဂၤဒဲးအံၤ, မ်ကစၢ်ခရံာ်အမံၤအဃိသတးဒီး ကဘျါကွံာ်ဘၣ်ဝဲဂ့ၤဂ့ၤဘၣ်ဘၣ်, ဒီးကမ့ၢ်ဖိသ့ၣ်တဖၣ်လၢအုၣ်အသးလၢယွၤဒီးပှၤကညီမဲာ်ညါကသ့အီၤ သးမုၢ်စီဆှံ ကဟဲလီၤအိၣ်ဒီးအီၤဒီးကပၢပၢၤဘၣ်သူၣ်သး, ဒီးမ်ကစၢ်ခရံာ်ကမၤဘျါကွံာ်န့ၢ် တၢ်ဆူးတၢ်ဆါသ့ၣ်တဖၣ် မ့ၢ်တၢ်ဃ့သ့ၣ်နီၣ်ဘါထုကဖၣ်ဒီးအးလီၤပှၤဆူးပှၤဆါသ့ၣ်တဖၣ်လၢကစၢ်သးဘိစုပူၤစ့ၢ်ကီးန့ၣ်လီၤ. ကစၢ်သးဘိ ဆိၣ်ဂ့ၤဘၣ်ယွၤပှၤဂီၢ်မုၢ်သ့ၣ်တဖၣ်လၢ ဟဲအိၣ်လၢယွၤခီၣ်ထံးခီၣ်ဘိမဲာ်ညါကိးဒံးနီၢ်ဂၤဒဲးမ့ၢ်ဂ့ၤ, လၢတၢ်အိၣ်ဖှိၣ်ကိးညါပူၤမ့ၢ်ဂ့ၤ, လၢအိၣ်လၢ line ကိးညါပူၤ Zoom မ့ၢ်ဂ့ၤ, ပှၤဘူၣ်သကိးဘါသကိးတၢ်လၢ YouTube ပူၤမ့ၢ်ဂ့ၤ, ပှၤအိၣ်လၢထံဆၢကီၢ်ဆၢ ထံဂၤကီၢ်ဂၤကိးဒံးနီၢ်ဂၤဒဲး, ပတအိၣ်ဘၣ်တပူၤဃီတလီၢ်ဃီဘၣ်ဆၣ်သနာ်က့ ပသူၣ်ပသးသ့ၣ်တဖၣ်အံၤ အိၣ်လၢယွၤခီၣ်ထံးခီၣ်ဘိမဲာ်ညါ သူၣ်တဖျၢၣ်ဃီသးတဖျၢၣ်ဃီလီၤ. ကစၢ်သးဘိ ဆိၣ်ဂ့ၤသးကညီၤတူၢ်လိာ်ဘၣ်ပတၢ်ဃ့ဘါထုကဖၣ် လၢပဝဲသ့ၣ်တဖၣ်တဂၤဘၣ်တဂၤစုာ်စုာ် လၢသူၣ်က့ၣ်သးလဲတၢ်ဃ့သကွံာ်သညါထီၣ်တၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်သိးနကလုၢ်ကထါအိၣ်လၢအိၣ်ဝဲအသိး ယမၤလိာ်လံနၤတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတပူၤလၢ်လၢ်အသိး, ယွၤလၢအမူဝဲတဂၤအံၤအမဲာ်ကလဲၤဃုာ်တၢ်ဒီးပှၤလၢယွၤ, ပှၤလၢအအဲၣ်အီၤကိးဒံးနီၢ်ဂၤဒဲးအလိၤ, ဒီးယွၤပှၤဂီၢ်မုၢ်ကိးဒံးနီၢ်ဂၤဒဲးအလိၤ မ့ၢ်တၢ်ဃ့သ့ၣ်နီၣ်ဘါထုကဖၣ်ဒၣ်ယဲဒီးအးလီၤဆူ ကစၢ်သးဘိစုပူၤန့ၣ်လီၤ. ကစၢ်ဧၢ, တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်တ့ၢ်လၢတၢ်လီၢ်ခံဒံး, မ်ကစၢ်ယွၤကဟဲလီၤအိၣ်ဒီးပတၢ်ရဲၣ်တၢ်ကျဲၤ တမံၤလၢ်လၢ် ကလဲၤသးဘၣ်လီၢ်ဘၣ်စးအဂ့ၤဒီးဝီ ကသ့ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, လၢယတၢ်ဃ့သကွံာ်သညါထီၣ်တၢ်သ့ၣ်တဖၣ်အသိးအကျါပူၤ, တၢ်လၢယကြၢးဃ့ဒီးယတၢ်အိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ယတကြၢးဃ့ဒီးယဃ့ကမၣ်ဘၣ်တၢ်မ့ၢ်အိၣ်တမံၤမံၤဂ့ၤ ဝံသးစူၤ သးကညီၤပျၢ်ကပာ်ကွံာ်န့ၢ်တၢ်ဂံၢ်စၢ်ဘါစၢ် ဒီးမၤလၢထီၣ်ပှဲၤထီၣ်န့ၢ်တၢ်ဃ့သကွံာ်သညါထီၣ်တၢ်ဆူနအိၣ်စ့ၢ်ကီးန့ၣ်တက့ၢ်. ယတၢ်ဂ့ၢ်တအိၣ်ဘၣ်ပၢ်ဧၢ, တၢ်ကိးမံၤဒဲးယဃ့သကွံာ်သညါထီၣ်နၤလၢနဖိခွါသးဘိကစၢ်ယ့ၣ်ၡူးခရံာ်မံၤ, ဒီးတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်အးလီၤလၢနစုပူၤလီၤ. ပၢ်သးဘိစီဆှံယွၤလၢမူခိၣ်, အၤမ့ၣ်. အခဲအံၤ ပကနၢ်ဟူဘၣ်ခွါယၢၤခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပကလူၤထီၣ်ဆိပတၢ်မၤဘူၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တနံၤဒီးတနံၤ တသီဒီးတသီ နလုၢ်အီၣ်လုၢ်အီပှၤ, ဒီးနပာ်မူဒံးပှၤ, ဒီးနပာ်ဒံးပှၤလၢဖိလီၢ်, ဒီးပကိးထီၣ်ဘၣ်ဒံးနၤလၢပၢ်အဃိ တၢ်ဘျုးဒိၣ်မးန့ၣ်လီၤ. လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤ ပဟဲစိာ်စ့ၢ်ကီးဒီးတၢ်မၤဘူၣ်ဖိတဆံးတက့ၢ်. မ့ၢ်တကဆှီဘၣ် နကသ့စီမၤပျီအီၤ ဒီးနကသူဘၣ်လၢနဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်, မ့ၢ်ဆံးမ့ၢ်စှၤဘၣ်ဆၣ်သနာ်က့ နကမၤအါထီၣ်က့ၤအီၤလၢ နတၢ်ဖံးတၢ်မၤအပူၤန့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်ပတၢ်မၤဘူၣ်လၢဖိလၢပဟ့ၣ်လီၤနၤအံၤ, ဒီးနကဆိၣ်ဂ့ၤဘၣ်ပှၤလၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ဒီးတၢ်မၤဘူၣ်မၤတီၢ်လၢအဂုၤအဂၤဒ်အမ့ၢ်သံၣ်ဧိၤဖီဧိၤမ့ၢ်ဂ့ၤ, တၢ်မၤဘူၣ်မၤတီၢ်တမံၤဘၣ်တမံၤ ပအးလီၤလၢနခီၣ်ထံးမဲာ်ညါ, ဒီးပပာ်စီဆှံထီၣ်က့ၤအီၤဆူနအိၣ်န့ၣ်လီၤ. ကွၢ်ကပၤပတၢ်ဂံၢ်စၢ်, တူၢ်လိာ်သးကညီၤဘၣ်ပတၢ်ဃ့ထီၣ်ကိးထီၣ်, ဒီးဆိၣ်ဂ့ၤပတၢ်မၤဘူၣ် ဆိၣ်ဂ့ၤပနီၢ်ခိနီၢ်သးခဲလၢာ်လၢခရံာ်ကစၢ်မံၤ ပဃ့နၤလီၤပၢ်ယွၤဧၢလၢမူခိၣ်ဧၢ, အၤမ့ၣ်. အခဲအံၤ ပကဖးသကိးလံာ်စီဆှံလၢအမ့ၢ်ပှၤခရံာ်ဖိအစုကဝဲၤ သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၢ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပကနိးဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်ဒီးတၢ်အစိကမီၤ, ဒီးအဂံၢ်တဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. မၤသးဒ်န့ၣ်ဒီး, ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုကမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. မၤသးဒ်န့ၣ်ဒီး, က့ၤတူၢ်သုယီၢ်ဒ့ဒီးတၢ်မ့ၢ်တၢ်တီ, ဒီးသိးထီၣ်တၢ်တီတၢ်လိၤအသဃိး, ဒီးဖျီၣ်သုခီၣ်ဒီးတၢ်သးခုကစီၣ် ဘၣ်ဃးဒီးတၢ်ဃူတၢ်ဖိးကတဲာ်ကတီၤ, ဒီးဆၢတက့ၢ်. လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ်မုၢ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး, ဟံးထီၣ်တၢ်နာ်အကတီၢ်တက့ၢ်. ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကုၢ်သု, ဒီးဟံးထီၣ်သးအနးလၢအမ့ၢ်ယွၤအကလုၢ်ကထါတက့ၢ်. ဘါထုကဖၣ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃ့ကညးကိးအဆၢကတီၢ်ဒဲး, လၢသုသူၣ်ကံၢ်သးလဲ, ဒီးသုဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်. အဂ့ၢ်, ပလဲၤတၢ်လၢတၢ်ဖံးတၢ်ညၣ်အပူၤဘၣ်ဆၣ်ဒီး, ပတဒုးတၢ်ဒ်တၢ်ဖံးတၢ်ညၣ်အသိးဘၣ်. အဂ့ၢ်ဒ်အံၤ, ပဒုးတၢ်အစုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ်. မ့မ့ၢ်တၢ်စိတၢ်ကမီၤလၢယွၤအပူၤ, တုၤအမၤလီၤပှီၢ်တိၢ်အဒိၣ်အထီတဖၣ်, ဒီးတ့ၢ်လီၤကွံာ်တၢ်ကူၣ်တၢ်ဖးတဖၣ်, ဒီးကယဲၢ်တၢ်ပာ်ထီၣ်ထီအသးထီဒါတၢ်သ့ၣ်ညါယွၤန့ၣ်, ဒီးမၢကဲကုၢ်ကယဲၢ်တၢ်စိကမီၤတမံၤလၢ်လၢ်ဆူတၢ်စူၤခရံာ်အပူၤလီၤ. ဒီးပအိၣ်ကတဲာ်ကတီၤပသးလၢပကဟ့ၣ်ကၣ်ကယဲၢ်တၢ်တစူၢ်ဘၣ်ခဲလၢာ်, ဖဲအကတီၢ်လၢသုစူၢ်တၢ်န့ၣ်လၢထီၣ်ပှဲၤထီၣ်လီၤ. အခဲအံၤန့ၣ် လၢပထံပကီၢ်အဂီၢ်မ့ၢ်ဂ့ၤ, ပပှၤကလုာ်ပှၤကညီသ့ၣ်တဖၣ် ကမ့ၢ်ပှၤလၢအဲၣ်ယွၤပျံၤယွၤ, ဒီးကအိၣ်မူဒ်တၢ်ဘၣ်ယွၤအသးအသိးန့ၣ်, ပှၤလၢကဃ့ဘါထုကဖၣ်လၢပထံပကီၢ်အဂီၢ်, ဒီးပပှၤကလုာ်ပှၤကညီအဂီၢ်န့ၣ် မ့ၢ်ပနီၢ်ဆံးကူလူမိၢ်န့ၣ်လီၤ. ထါစံးထီၣ်ပတြၢၤ 46 အဆၢဖိ 10, အိၣ်ဃိကလာ် ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါလီၤ. ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ယံးရမံယၤ အဆၢဒိၣ် 17 အဆၢဖိ 7, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. လၢပှဲၤဒီးတၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးစံးဖှိၣ်နၤဒိၣ်မး, နကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, နဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, နဟ့ၣ်ပှၤမုၢ်နံၤမုၢ်သီတၢ်ဆၢကတီၢ်သ့ၣ်တဖၣ်, နဟ့ၣ်ပှၤသးလၢအမူ, နဟ့ၣ်ပှၤ ဟံၣ်ဃီတၢ်အိၣ်တၢ်ဆိးအလီၢ်, နဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ပလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်, ပှဲၤဒီးကစၢ်သးဘိယွၤအဘျုးအဖှိၣ်တုၤလၢဆၢကတီၢ်ဒီးနၣ်ရံၣ်ခဲအံၤအဃိ, ကစၢ်ဧၢ, တၢ်ဘျုးဒိၣ်မး မ်နမံၤဘၣ်တၢ်စံးထီၣ်ပတြၢၤဒီး ဘၣ်တၢ်မၤလၤမၤကပီၤနၤလၢပှၤကိးကလုာ်ဒဲးန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးစံးဖှိၣ်နၤဒိၣ်မး, လၢကတီၢ်ဒီးနၣ်ရံၣ်ခဲအံၤ ယနီၢ်ကစၢ်ဒၣ်ယဲ, ယဘၣ်ဆှၢထီၣ်တၢ်ဂ့ၢ်ဆူကစၢ်သးဘိယွၤအဂီၢ်တ့ၢ်, လၢထံကီၢ်ဒီးပဝဲပှၤကညီကလုာ်သ့ၣ်တဖၣ်အဂီၢ်လီၤ. အဆိန့ၣ် ကစၢ်ကပျၢ်န့ၢ်ယၤ ယတၢ်ဂံၢ်စၢ်ဘါစၢ်, ယတၢ်တလၢတပှဲၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တၢ်ထုကဖၣ်သ့ၣ်တဖၣ် ကမ့ၢ်တၢ်လၢထုးထီၣ်ဘၣ်ဆူကစၢ်သးဘိယွၤအဂီၢ်ထံး, ကစၢ်သးဘိကဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လၢပထံပကီၢ်ဒီးပပှၤကလုာ်အဂီၢ်, လၢဆၢကတီၢ်ဒီးနၣ်ရံၣ်ခဲအံၤလီၤ ကစၢ်သးဘိယွၤဧၢ, နကွၢ်လီၤ, နအိၣ်လၢမူခိၣ်လီၢ်ထီၣ်ထီ, နမ့ၢ်တၢ်ထီကတၢၢ်ကစၢ်, နမ့ၢ်တၢ်တီတၢ်လိၤကစၢ်, နမ့ၢ်တၢ်စီဆှံကစၢ်, နမ့ၢ်တၢ်ဘၣ်တ့ကစၢ်, နကွၢ်လီၤဟီၣ်ခိၣ်တဖျၢၣ်အံၤ ဆၢကတီၢ်ဒီးနၣ်ရံၣ်ခဲအံၤ လၢပကီၢ်ပယီၤတဘ့ၣ်ညါအံၤလီၤ. အိၣ်ဒီးတၢ်ထီဒုၣ်ဒါလိာ်သး တၢ်သဘံၣ်ဘုၣ်ဝဲဒၣ်လၢကျဲအါမံၤအါဘိန့ၣ်လီၤ. ကစၢ်သးဘိယွၤဧၢ, ပမၤတၢ်လၢပဂံၢ်ပဘါတသ့ဘၣ်, တၢ်စိတၢ်ကမီၤတအိၣ်ဒီးပဝဲပှၤဟီၣ်ခိၣ်ဖိဘၣ်, တၢ်ခဲလၢာ်န့ၣ်အိၣ်လၢကစၢ်သးဘိယွၤအစုပူၤန့ၣ်လီၤ. ကစၢ်သးဘိယွၤထံၣ်ဒီးသ့ၣ်ညါခဲလၢာ်န့ၣ်လီၤ. ကစၢ်ကကွၢ်လီၤဘၣ်ပကီၢ်ပယီၤတဘ့ၣ်ညါအံၤ, ပခိၣ်ပနၢ်လၢကဘၣ်ဆၢထၢၣ်လၢထံကီၢ်တဘ့ၣ်အံၤ ကဒိၣ်ထီၣ်ထီထီၣ်, ကပၢဘၣ်ထံကီၢ်တဘ့ၣ်အံၤလၢတၢ်မုာ်တၢ်ခုၣ်အဂီၢ်, ကဆၢထၢၣ်ဝဲလၢတၢ်တီတၢ်လိၤတၢ်အဲၣ်တၢ်ကွံ သးစီဆှံတၢ်စိတၢ်ကမီၤကနုာ်လီၤလၢအသးကံၢ်ပူၤ, သးတၢ်အဲၣ်တၢ်ကွံကပုၢ်ထီၣ်ယွၤလီၤလၢအသးကံၢ်ပူၤ, ကစၢ်သးဘိယွၤကမၤတၢ်လီၤလးလၢပခိၣ်ပနၢ်သ့ၣ်တဖၣ်အသးကံၢ်ပူၤန့ၣ် ကစၢ်သးဘိယွၤဧၢ, ပဆှၢထီၣ်ဆူနခီၣ်ထံးမဲာ်ညါ, နကကွၢ်လီၤဘၣ်ပကီၢ်ပယီၤတဘ့ၣ်ညါအံၤန့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. တၢ်တသ့ဘၣ်ဒီးယွၤန့ၣ်တအိၣ်ဘၣ်. ကစၢ်သးဘိမ့ၢ်တၢ်တ့တၢ်ဘၣ်တ့အကစၢ်, ဒီးကစၢ်သးဘိယွၤကလီၣ်ဖျါထီၣ်စိကမီၤလၢပကီၢ်ပယီၤတဘ့ၣ်ညါလီၤ. ပှၤလၢဘၣ်အိၣ်လၢတၢ်ဖှီၣ်တၢ်စၢဃာ်အလီၢ်သ့ၣ်တဖၣ်အါအါဂီၢ်ဂီၢ်, ဒီးဘၣ်တၢ်မၤသံမၤဝီသ့ၣ်တဖၣ်ဆှုၣ်မဲာ်ကဲမဲာ်ဝဲဒၣ်ဒိၣ်မးန့ၣ် မ့ၢ်တၢ်လီၤပျံၤလီၤဖုးဒီးမ့ၢ်တၢ်သးလီၤအုး လီၤသးအုးဝဲဒၣ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပမၤတၢ်တသ့ဘၣ်, ပကွၢ်ထီၣ်တၢ်ဆူနအိၣ်ဒီး ပဆှၢထီၣ်ဘၣ်ပကီၢ်ပယီၤတဘ့ၣ်ညါအံၤလၢ ထံကီၢ်တဘ့ၣ်အံၤကအိၣ်က့ၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံတၢ်မုာ်တၢ်ခုၣ်, သးစီဆှံတၢ်စိတၢ်ကမီၤကကပီၤထီၣ်လၢအသးကံၢ်ပူၤ, ယွၤတၢ်စိတၢ်ကမီၤကလီၤဘၣ်လၢအဝဲသ့ၣ်တဖၣ်အလိၤန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးဃၣ်လိၤက့ၤပခိၣ်ပနၢ်သ့ၣ်တဖၣ်အသူၣ်အသး, သးတၢ်တီတၢ်လိၤကနုာ်လီၤလၢအသးကံၢ်ပူၤဒီး ကပၢဘၣ်ထံကီၢ်တဘ့ၣ်အံၤလၢတၢ်တီတၢ်လိၤလၢ ထံကီၢ်တဘ့ၣ်အံၤကဒိၣ်ထီၣ်လၢနီၢ်ခိလၢသူၣ်လၢသးခဲလၢာ်ခဲဆ့န့ၣ် ကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤက့ၤပဝဲပှၤကညီကလုာ်သ့ၣ်တဖၣ်စ့ၢ်ကီးလီၤ. လၢပဆၣ်မုၢ်ပၢၤကရူၢ်ဒီတကရူၢ်ညါန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးဘၣ်ဃ့ၢ်အိၣ်ခူသူၣ်ဝဲဒၣ်လၢတၢ်ကဒုဖီလာ်, ဒီးတအိၣ်ဘၣ်လၢဟံၣ်လၢဃီဘၣ် လၢပှဲၤလၢကျိ, ဒီတကျိညါအကျိပူၤန့ၣ် အဝဲသ့ၣ်တဖၣ်ဘၣ်အိၣ်ခူသူၣ်ဝဲဒၣ်, ဒီးဘၣ်အိၣ်ဒီးတၢ်ပျံၤတၢ်ဖုးန့ၣ်လီၤ. ကဘီယူၤသ့ၣ်တဖၣ်န့ၣ် ဘၣ်လဲၤဆှၣ်ဝံၤဝီၤတၢ်လၢမုၢ်နၤအဆၢကတီၢ် အဝဲသ့ၣ်တဖၣ်ဘၣ်ဃ့ၢ်ဝဲဒၣ်ကီကီခဲခဲ, ဒီးဆၢကတီၢ်ဘၣ်လံလၢအဝဲသ့ၣ်တဖၣ်န့ၣ် ကဘၣ်နုာ်လီၤဆူတၢ်ဖံးအီၣ်မၤအီၣ် လၢတၢ်လုၢ်အီၣ်နီၢ်ခိသးသမူအဂီၢ်အဃိ ကစၢ်သးဘိယွၤဧၢ, နကလီၣ်ဖျါထီၣ်အိးထီၣ်တၢ်ဆိၣ်ဂ့ၤကျဲ အဝဲသ့ၣ်တဖၣ်ဒ်သိး တၢ်လုၢ်အီၣ်နီၢ်ခိသးသမူအဂီၢ်အံၤ ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်, ကစၢ်သးဘိယွၤကလီၣ်ဖျါထီၣ်အိးထီၣ်တၢ်ဆိၣ်ဂ့ၤကျဲန့ၣ်တက့ၢ်. ဒီးပထံပကီၢ်ပခိၣ်ပနၢ် ပပှၤကလုာ်သ့ၣ်တဖၣ်လီၤ. ပခိၣ်ပနၢ်သ့ၣ်တဖၣ်ကဆၢထၢၣ်လၢတၢ်ဘၣ်ယွၤအကျဲ, ဒီးကမ့ၢ်ခိၣ်နၢ်လၢလဲၤတၢ်လၢ ဃ့တၢ်လၢကစၢ်သးဘိယွၤ, ဃ့န့ၢ်တၢ်ဂံၢ်တၢ်ဘါဆူကစၢ်သးဘိယွၤအအိၣ်, ကစၢ်သးဘိယွၤကဟ့ၣ်အီၤတၢ်စိတၢ်ကမီၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ကဘၣ်ဆၢထၢၣ်လၢထံကီၢ်အဂီၢ်, ကဘၣ်ဆၢထၢၣ်လၢထံဖိကီၢ်ဖိပှၤကလုာ်သ့ၣ်တဖၣ်အဂီၢ်, ဒ်သိးထံကီၢ်ပဝဲပှၤကညီကလုာ်သ့ၣ်တဖၣ် ပကအိၣ်မုာ်အိၣ်ခုၣ်ဘၣ်အဂီၢ်အဃိန့ၣ် အဝဲသ့ၣ်တဖၣ်ဘၣ်ဟ့ၣ်လီၤသးအဃိန့ၣ် ကလဲၤတၢ်ဒီးကစၢ်သးဘိယွၤ ဒ်သိးဘၣ်လီၤပ့ၤမုၣ်ကီၤလံၢ်အပျၢ်မ့ၣ်အူကသ့အဂီၢ်န့ၣ် ကဟံးထီၣ်သးအနးလၢမ့ၢ်ယွၤအကလုၢ်ကထါလၢတၢ်နာ်ဂၢၢ်ဂၢၢ်ကျၢၤကျၢၤလၢယွၤအပူၤ ကိးနီၢ်ဂၤဒဲးန့ၣ် ကစၢ်ကပၢအီၤလၢသးစီဆှံဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပပှၤကလုာ်လၢအိၣ်လီၤမုၢ်လီၤဖးသ့ၣ်တဖၣ်စ့ၢ်ကီး ကဆၢထၢၣ်သကိးလၢတၢ်သးတဖျၢၣ်ဃီလၢထံကီၢ်ကမုာ်ကခုၣ်ဝဲအဂီၢ်, ပှၤကညီကလုာ်သ့ၣ်တဖၣ်ကအိၣ်မုာ်အိၣ်ခုၣ်ဘၣ်ဝဲအဂီၢ် ကစၢ်သးဘိယွၤဧၢ, ဟ့ၣ်လီၤအီၤသးတၢ်အဲၣ်တၢ်ကွံတၢ်ဃူတၢ်ဖိး, ကလဲၤတၢ်ဒီးကစၢ်သးဘိယွၤ, ကမၤန့ၢ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ ကမူလၢအသးကံၢ်ပူၤလၢလီၤပှဲၤပှဲၤ, စီၤဒၤဝံးလဲၤတၢ်လၢကစၢ်ယွၤအဂံၢ်ဘါ မၤနၢၤတၢ်လၢကစၢ်ယွၤအစိကမီၤအဃိ, အဝဲသ့ၣ်တဖၣ်စ့ၢ်ကီးလီၤ. ပခိၣ်ပနၢ်သ့ၣ်တဖၣ်ကလဲၤတၢ်လၢကစၢ်ယွၤအဂံၢ်ဘါကိးနီၢ်ဂၤဒဲး ကစၢ်ကဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်သးဘိယွၤကဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ်စ့ၢ်ကီးလီၤ. ဘၣ်ဃ့ၢ်အိၣ်ခူသူၣ်, ဘၣ်ဃ့ၢ်ဘၣ်ကီဘၣ်ခဲဘၣ်ပျံၤဘၣ်ဖုးဝဲဒၣ်ဒိၣ်မးန့ၣ်လီၤ. လၢကစၢၢ်ခိၣ်ကလိကျါမ့ၢ်ဂ့ၤ လၢပဝဲပှၤကညီကလုာ်လၢတၢ်လီၢ်ကိးတီၤဒဲးလီၤ ဆၢကတီၢ်ဒီးနၣ်ရံၣ်ခဲအံၤ အဝဲသ့ၣ်တဖၣ်န့ၣ် ဘၣ်အိၣ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲပူၤန့ၣ်လီၤ. ကစၢ်ကကဲထီၣ်တၢ်မၤစၢၤကစၢ်, ကစၢ်ကကဲထီၣ်တၢ်ပူၤဖျဲးအကစၢ်, ဒီးအဝဲသ့ၣ်တဖၣ်ကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပဝဲလၢပအိၣ်လၢလီၢ်ဖဲအံၤသ့ၣ်တဖၣ်မ့ၢ်ဂ့ၤ, လၢလီၢ်ယံၤလၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ပအိၣ်လၢပလီၢ်ပကျဲဒၣ်ဝဲ ပကဆီၣ်လီၤပသးလၢကစၢ်ယွၤအဖီလာ်, ပကတီၤလီၤလၢကစၢ်ခီၣ်ထံးမဲာ်ညါ, ပကဃ့တၢ်လၢပပှၤကလုာ်အဂီၢ်လၢတၢ်သူၣ်အိၣ်သးအိၣ်နီၢ်နီၢ်, ဒီးပသ့ၣ်ညါလၢကစၢ်သးဘိယွၤမ့ၢ်တၢ်တီတၢ်လိၤအကစၢ် တၢ်စီတၢ်ဆှံကစၢ်အဃိ ကလီၣ်ဖျါထီၣ်တၢ်စိတၢ်ကမီၤလၢပဝဲပှၤကညီကလုာ်သ့ၣ်တဖၣ်အဂီၢ် ကအိၣ်မုာ်အိၣ်ခုၣ်ဘၣ်က့ၤဝဲအဂီၢ်န့ၣ် ကစၢ်ကဆိၣ်ဂ့ၤဒီးမၤစၢၤဘၣ်သပှၢ်ကတၢၢ်န့ၣ်တက့ၢ်. လၢပကီၢ်ပယီၤပူၤစ့ၢ်ကီးလီၤ. ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး တနီၤနီၤန့ၣ်ဘၣ်ဃ့ၢ်အိၣ်ခူသူၣ်ဝဲဒၣ် လၢတၢ်ကီတၢ်ခဲအဃိန့ၣ်လီၤ. ကစၢ်ဧၢ, နကကဲထီၣ်တၢ်မၤစၢၤကစၢ်ဒီး နကအိးထီၣ်တၢ်ဆိၣ်ဂ့ၤကျဲအဝဲသ့ၣ်တဖၣ် ကဒိးန့ၢ်ဘၣ်က့ၤတၢ်ဃူတၢ်ဖိးတၢ်မုာ်တၢ်ခုၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တၢ်ကီတၢ်ခဲသ့ၣ်တဖၣ်ဟဲအိၣ်ဖျါထီၣ်ဝဲဒၣ်အကလုာ်ကလုာ်န့ၣ်လီၤ. ကစၢ်ဧၢ, ပမၤတၢ်တသ့ဘၣ်, တၢ်ခဲလၢာ်အိၣ်လၢနစုပူၤန့ၣ်လီၤ. နကကတဲာ်ကတီၤလီၣ်ဖျါထီၣ်အိးထီၣ်တၢ်ဆိၣ်ဂ့ၤကျဲလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ပကမ့ၢ်ပှၤသ့ၣ်တဖၣ်လၢသုးဘူးသးဆူနအိၣ်, အးလီၤသးလၢနစုပူၤပာ်ဒိၣ်နၤ သူၣ်လီၤပတၢ်စူၢ်တၢ်နာ်ဂၢၢ်ကျၢၤလၢနပူၤသပှၢ်ပှၢ်န့ၣ်, ပၢပှၤဆှၢပှၤ ဟ့ၣ်လီၤပှၤတၢ်ကူၣ်သ့တၢ်သ့ၣ်ညါလၢပှဲၤပလိၣ်ဘၣ်နတၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, ဃ့ထီၣ်တၢ်လၢ ပကီၢ်ပယီၤတဘ့ၣ်အံၤအဂီၢ်မ့ၢ်ဂ့ၤ, လၢပဝဲပှၤကညီကလုာ်ထံကီၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, လၢထံဖိကီၢ်ဖိအဂီၢ်မ့ၢ်ဂ့ၤ, လၢပှၤဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်မ့ၢ်ဂ့ၤ, ကစၢ်ကမၤလၢပှဲၤအတၢ်တိာ်တၢ်မုၢ်လၢ်, ကစၢ်ကဒုးပူၤဖျဲးအီၤတၢ်ကီခဲလၢာ်, ကစၢ်ကဒုးထံၣ်က့ၤအီၤတၢ်ဃူတၢ်ဖိးလၢပှဲၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဃ့ထီၣ်တၢ်လီၤ, ပတၢ်လိၣ်အါမံၤလီၤ, ပယဲၢ်ထီၣ်တလၢာ်ဘၣ်, ကစၢ်ထံၣ်ဒီးသ့ၣ်ညါခဲလၢာ်လီၤ. မ့ၢ်အိၣ်လီၤတဲာ်ဒီးကစၢ်ကမၤလၢမၤပှဲၤက့ၤဒီးဒိကနၣ်ပတၢ်ဃ့ လၢနဖိခွါယ့ၣ်ၡူးခရံာ်မံၤအဃိ ဃ့နၤဒီးပစံးဘျုးက့ၤနၤဒီးပအးလီၤက့ၤတၢ်ခဲလၢာ်ဆူနအိၣ်လီၤ. တၢ်အဲၣ်ပပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. အခဲအံၤ လၢပဝဲခဲလၢာ်အဂီၢ် ပကဂဲၤဆၢထၢၣ်သးဝံၣ်သကိးထါသးဝံၣ်အသီ 181. ပကဖးသကိးလံာ်စီဆှံလၢအမ့ၢ် မိၢ်လၢအဘၣ်ဆိၣ်ဂ့ၤန့ၣ်လီၤ. မိၢ်လၢအဘၣ်ဆိၣ်ဂ့ၤ, ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်အဟံၣ်လီၤ. မ့မ့ၢ်ပှၤဟးဂီၤဖိန့ၣ် မၤလီၤပှီၢ်အီၤလၢအစုလီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. ကွၢ်ဝဲလၢအပှၤဟံၣ်ဖိအကျဲကစီဒီ, တအီၣ်တၢ်အကၢၣ်အကိာ်ဘၣ်. အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ပိာ်မုၣ်တဖၣ်ကကယၢကယဲန့ၣ်, မ်အသုတမ့ၢ်တၢ်အိၣ်လၢခိ, တၢ်သံၣ်ခိၣ်သူ, ဒီးတၢ်ဃၢၤထူဃၢၤလွဲ, ဒီးတၢ်သိအကူအသိးန့ၣ်တဂ့ၤ. မ်အမ့ၢ်တၢ်လၢအပှၤလၢညါဘၣ်သး, တၢ်လၢအဘၣ်တူၢ်သံကျၢ်သံဘၣ်, ဒီးအတၢ်သူၣ်စူၤသးစူၤ, ဒီးတၢ်သူၣ်ဘီၣ်သးဘီၣ်, လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါန့ၣ်တက့ၢ်. အဂ့ၢ်ဒ်အံၤ, ဖဲဒၣ်ပှၤလၢအမၤဝဲဒၣ် ခိၣ်အသးတဂၤလၢ်လၢ်န့ၣ်, အဝဲဒၣ်မ့ၢ်ယဒီပုၢ်ဝဲၢ်မုၣ်, ဒီးယဒီပုၢ်ဝဲၢ်ခွါ, ဒီးယမိၢ်လီၤ. တၢ်အဃံအလၤန့ၣ်လီၤန့ၢ်တၢ်, ဒီးတၢ်အက့ၢ်အဂ့ၤအဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤအီၤလီၤ. ဘၣ်ဆၣ်ဒီးမ့ၢ်အိၣ်ဝဲဆိးဝဲလၢတၢ်နာ်, ဒီးတၢ်အဲၣ်တၢ်ကွံ, ဒီးတၢ်စီဆှံအပူၤအိၣ်ဒီးတၢ်သီၣ်သးပှၢ်ပှၢ်, ကတုၤလၢတၢ်အုၣ်က့ၤခီၣ်က့ၤလၢအဆံးစၢ်အဖိလီၤ. သးဝံၣ်ထီၣ်ပှၤတူၢ်ဖိလၢအတဆံးစၢ်ဘၣ်တၢ်အၢ, ကိးပသူထီၣ်ဒီးထံၣ်ထီၣ်နကလုၢ်, ပှၤလၢအတဘၣ်တၢ်ဟုးဆါဘၣ်တဂၤဧၢ, အဂ့ၢ်ဒ်အံၤ, ပှၤလၢအအိၣ်သယုၢ်တဂၤန့ၣ် အဂၤအဖိတက့ၢ်လီၤ. ယွၤစံးဝဲဒၣ်, ဒီးပိာ်မုၣ်လၢအစူၢ်က့ၤနာ်က့ၤ လၢတၢ်လၢယွၤစံးဘၣ်အီၤ ကလၢထီၣ်ပှဲၤထီၣ်ဝဲန့ၣ် ဘၣ်ဆိၣ်ဂ့ၤဝဲလီၤ. ပစံးဘျုးယွၤဒိၣ်မးလၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်အီၤအံၤ အခီၣ်ထံးခၢၣ်သးကတၢၢ် တၢ်ခဲလၢာ်လဲၤအသးလၢအဂ့ၢ်ဝီအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်မ့ရံယၤဖိမ့ၢ်ဂ့ၤ, ပနီၢ်ဆံးကူလူမိၢ်မ့ၢ်ဂ့ၤ, လၢအဃ့ဘါထုကဖၣ်န့ၢ်ပတၢ်အဃိ, ဒီးပစံးဘျုးဆိဘၣ်စ့ၢ်ကီး ပသရၣ်မုၣ်သးမံထူလၢ ကဃ့ဘါထုကဖၣ်တၢ်လၢ မိၢ်သးစၢ် မိၢ်သးပှၢ် ဒီးမိၢ်လၢ အအိၣ်ဒီးဟုးဒီးသးမ့ၢ်ဂ့ၤ, မိၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်, ပစံးဘျုးဆိပာ်စၢၤအီၤန့ၣ်လီၤ. ဒီးပစံးဘျုးဆိဘၣ်စ့ၢ်ကီး ပသရၣ်ဒိၣ်လၢကဆိၣ်ဂ့ၤပျၢ်န့ၢ်ပတၢ်, ဒီးပဝဲသ့ၣ်တဖၣ်န့ၣ် ပဟဲဘါယွၤလီၤ. မ့မ့ၢ်ပသရၣ်ဒိၣ်တခီန့ၣ် ကဘၣ်ခွဲးတၢ်ကဘၣ်မၤတၢ်လၢလၢန့ၣ်, ပဝဲန့ၣ် ပစံးဘျုးအီၤလၢဟ့ၣ်လီၤအသးလၢနီၢ်ခိဒီးလၢသူၣ်လၢသး, ဒီးအတၢ်ဖံးတၢ်မၤခဲလၢာ် တၢ်ဒိၣ်ထီၣ်ထီထီၣ်ကအိၣ်ဝဲဂ့ၤဂ့ၤဘၣ်ဘၣ်, ခါဆူမဲာ်ညါအဂီၢ် ဒီးတၢ်ဒိၣ်ထီၣ်လဲၤထီၣ်ကအိၣ်အါန့ၢ်ဒံးအလီၢ်န့ၣ် မ့ၢ်ပတၢ်ဆၢဂ့ၤအီၤန့ၣ်လီၤ. ဒီးအခဲအံၤလီၤ လၢမိၢ်သးစၢ် ဒီးမိၢ်သးပှၢ် မိၢ်လၢအအိၣ်ဒီးဟုးဒီးသး မိၢ်ဖိဆံး မိၢ်ဘၣ်ဆူးဘၣ်ဆါအဂီၢ်န့ၣ် ပဟ့ၣ်လီၤတၢ်ဆၢကတီၢ် လၢပသရၣ်မုၣ်သးမံထူ ကဃ့ထီၣ်ကိးထီၣ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီးကမျၢၢ် ဒီးပမိၢ်သ့ၣ်တဖၣ်လၢပာ်ချုးပာ်ဒါအသး ဒီးဟဲမၤလၤကပီၤယွၤလၢတၢ်ဘူၣ်ထီၣ်ဘါထီၣ်တဘျီညါအံၤအဃိန့ၣ်လီၤ. ပသရၣ်မုၣ်သးမံထူဘါထုကဖၣ်တၢ်မ့ၢ်ဝံၤ, ဒီးပကဆီၣ်ထွဲအီၤလၢဒိကနၣ်စၢ်မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်န့ၢ်ပတၢ်လီၤ. တၢ်ဘျုးလီၤ. ပဃ့ဘါထုကဖၣ်သကိး. မူဝဲလီၤထူလီၤယိာ်သ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးစံးဖှိၣ်ကစၢ်ဘျုးဖှိၣ်ဒိၣ်မး လၢတၢ်အိၣ်သးခဲလၢာ်ဖီခိၣ် လၢတၢ်ကီတၢ်ခဲအဆၢကတီၢ် တၢ်ဃံတၢ်စ့ၤအဆၢကတီၢ် တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ် သနာ်က့ ကစၢ်ဟ့ၣ်ဒုးပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်တကတီၢ်ဘၣ်တကတီၢ်အဃိန့ၣ်ဒီး စံးဘျုးစံးထီၣ်ပတြၢၤက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တနွံညါအံၤ ဒ်အမ့ၢ်ဝဲဒၣ်မိၢ်မုၢ်နံၤအသိးန့ၣ်ဒီး ယနီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢ ဘၣ်ဃ့သကွံာ်ညၣ်ထီၣ်တၢ် ဘၣ်ဆၢဂ့ၤဆၢဝါထုကဖၣ်တၢ်လၢမိၢ်သ့ၣ်တဖၣ်အဂီၢ်အဃိန့ၣ်ဒီးကစၢ်ဧၢ, အဆိကတၢၢ်န့ၣ် ပျၢ်လၢ်ကွံာ်ကဲမ့ၢ်တၢ်ဂံၢ်စၢ်ဘါစၢ် တၢ်တတီတလိၤ တၢ်စီတဆှံသ့ၣ်တဖၣ်ခဲလၢာ် ဒီးတၢ်ဃ့ထီၣ်ကိးထီၣ်တၢ်တထံလၢ်လၢ်အံၤ မ်ကမ့ၢ်ဒ်ကစၢ်တၢ်ဘၣ်အသးကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, အဆိကတၢၢ်န့ၣ် တၢ်အိၣ်ဆၢဂ့ၤဆၢဝါဘၣ်မိၢ်သ့ၣ်တဖၣ် လၢအိၣ်လၢဟီၣ်ခိၣ်ဒီတဘ့ၣ် ဒီးပထံၣ်ဘၣ်ဝဲဒၣ်မိၢ် အိၣ်ဝဲဒၣ်အကျိာ်ကျိာ်, ဒ်အမ့ၢ် မိၢ်လၢထီၣ်ဖိန့ၢ်ပှၤလၢနီၢ်ခိလၢနီၢ်သးမ့ၢ်ဂ့ၤ, မိၢ်မံပှၢ်, မိၢ်ဖံသ့ၣ်တဖၣ်မ့ၢ်ဂ့ၤ, မိၢ်မံပှၢ်သ့ၣ်တဖၣ်မ့ၢ်ဂ့ၤ, မိၢ်မုၣ်ကမဲသ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, မိၢ်အိၣ်ဝဲဒၣ်ကျိာ်ကျိာ်အသိး, ဒ်ကစၢ်မဲာ်ညါ, ဒ်အမ့ၢ်တၢ်တမံၤဃီအသိးန့ၣ်ဒီးကစၢ်ဧၢ, နဟ့ၣ်သါပှၤလၢမိၢ်သ့ၣ်တဖၣ် လၢအဟံးစူၤနၢၤကွံာ်ပှၤလၢ ယွၤကလုၢ်ယွၤကထါသ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, ဆိၣ်ဂ့ၤဘၣ်မိၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတမ့ၢ်ထဲလၢမိၢ်အမုၢ်နံၤတဂ့ၤ, မ့မ့ၢ်တခီ ပကဆၢဂ့ၤဆၢဝါထုကဖၣ်တၢ်လၢမိၢ်သ့ၣ်တဖၣ်အဂီၢ်, လၢမုၢ်နံၤကိးနံၤဒဲး ကသ့မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, ပဆၢဂ့ၤဆၢဝါဘၣ်မိၢ်သ့ၣ်တဖၣ်ကိးဂၤဒဲး, ကိးကလုာ်ဒဲး, ကပှဲၤဒီးတၢ်သူၣ်ခုသးခု, ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ, ကီၢ်ကူၣ်အီပှဲၤအိၣ်ဆူၣ်အိၣ်ချ့, အိၣ်မူဆိးပၢၤလၢကစၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ် သ့ကန့ၢ်အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး မ့ၢ်ဖိသ့ၣ်တဖၣ် ဖိလံၤသ့ၣ်တဖၣ်အသိးန့ၣ်ဒီး တဘျီဘျီပမၤကမၣ်ဘၣ်, ပတဲကမၣ်ဘၣ် မိၢ်သ့ၣ်တဖၣ် ကအိၣ်ဝဲဒၣ်အါမံၤအါမံၤ လၢကျဲအါမံၤ ကျဲအါဘိန့ၣ်လီၤ. ကစၢ်ဧၢ, ပျၢ်လီၤကွံာ် ကဲမ့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢပမၤကမၣ် ပတဲကမၣ်ဘၣ်မိၢ်သ့ၣ်တဖၣ်လၢတၢ်ဂ့ၢ်အကျိာ်ကျိာ်အဃိန့ၣ်ဒီး ကစၢ်ဧၢ, ဒ်ပမ့ၢ်ဖိလံၤသ့ၣ်တဖၣ်အသိးန့ၣ်ဒီး နက ဒုးနၢ်ပၢၢ်ပှၤ, ဒီးသိၣ်လိနဲၣ်လိပှၤ, ဒ်သိးပကနၢ်ပၢၢ်အါထီၣ်မိၢ်တၢ်အဲၣ်, မိၢ်တၢ်ဟ့ၣ်လီၤအသးသ့ၣ်တဖၣ်, မိၢ်တၢ်တူၢ်ဆါခီၣ်ဆါသးလၢပဂီၢ်သ့ၣ်တဖၣ်မ့ၢ်ဂ့ၤ, မိၢ်တၢ်ဒုးဒိၣ်ထီၣ်ပှၤ, မိၢ်တၢ်ခုကယာ်ပှၤသ့ၣ်တဖၣ်, ကစၢ်ဧၢ, တနံၤဖိလံၤသ့ၣ်တဖၣ် တၢ်အိၣ်မူအပူၤ မိၢ်တၢ်စူၢ်တၢ်နာ်, မိၢ်တၢ်သိၣ်လိနဲၣ်ပှၤအတၢ်သိၣ်တၢ်သီသ့ၣ်တဖၣ် ကဒိးဘၢကွံာ်, ဒီးကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤထီဘိ သ့ကန့ၢ်အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်န့ၣ်အသိး ပသးအိၣ်ဃ့ထီၣ်တၢ်စ့ၢ်ကီးလၢ မိၢ်သးပှၢ်သ့ၣ်တဖၣ် လၢအိၣ်လၢ မံတူၢ်ပှၢ်တီၢ်အကတီၢ်, ဘၣ်အိၣ်လၢလီၢ်မံခိၣ်, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ကိးဂၤဒဲးကစၢ်ဧၢ, ဆိၣ်ဂ့ၤဒီးကွၢ်က့ၤအဝဲသ့ၣ်တဖၣ်အတၢ်အိၣ်မူ လၢတၢ်ဂံၢ်စၢ်ဘါစၢ်အဆၢကတီၢ်ဒၣ်လဲာ်, တဘျီဘျီကအိၣ်ဒီးတၢ်သူၣ်အ့န့သးအ့န့, တၢ်သးသူၣ်လီၤဘှံးသးလီၤတီၤသ့ၣ်တဖၣ်, တၢ်သူၣ်ဆံးသးဆံးတဖၣ်ကအိၣ်ဝဲဒၣ်န့ၣ်လီၤ. ကစၢ်ဧၢ, ကတိၤကသံတၢ်ဒီးအဝဲသ့ၣ်တဖၣ်, ဒီးဟ့ၣ်ဆူၣ်ထီၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ, ဒီးတၢ်အီၣ်တၢ်အီ, တၢ်ကသံၣ်ကသီလၢသူဝဲစွဲဝဲဖှူဝဲ အိၣ်ဝဲအီၣ်ဝဲသ့ၣ်တဖၣ်ခဲလၢာ်ပူၤဒၣ်လဲာ်န့ၣ် ကစၢ်ကဆိကမိၣ်ကလဲၤဃုာ်တၢ်ဒီးအီၤ, ဒီးကယဲၢ်မ့ၢ်တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ကဘျါထီၣ်က့ၤဝဲလၢဆိးချ့ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး သးအိၣ်ဃ့ထီၣ်တၢ်စ့ၢ်ကီးမိၢ်သ့ၣ်တဖၣ်လၢ အိၣ်ဒီးယီၢ်ဒ့ချံသးစၢသွဲၣ်သ့ၣ်တဖၣ် ကိးဂၤဒဲးလၢလါဒၣ်ဝဲစုာ်စုာ်ကစၢ်ဧၢ, အံးထွဲကွၢ်ထွဲပၢဆှၢဘၣ်အဝဲသ့ၣ်တဖၣ်အတၢ် တနံၤဘၣ်တနံၤအတၢ်အိၣ်မူ အတၢ်လဲၤတၢ်က့ၤ တၢ်ဖံးတၢ်မၤ တကတီၢ်ဘၣ်တကတီၢ်ပူၤဒၣ်လဲာ် ကပူၤဖျဲးဒီးကဲမ့ၢ် တၢ်လ့ပစီ တၢ်တြီမၤတံာ်တာ် တၢ်ဘၣ်ဒိဘၣ်ထံးအကျိၤကျိၤမျိုးမျိုး ဒီးတၢ်အီၣ်တၢ်အီလၢဟံးန့ၢ်အီအီဝဲသ့ၣ်တဖၣ်အံၤ ကဲထီၣ်တၢ်ဂံၢ်တၢ်ဘါလၢမိၢ်ဒီးဖိခံဂၤစလၢာ်အဂီၢ်သ့ မၤစၢၤဘၣ်န့ၣ်တက့ၢ်. တုၤမ့ၢ်အဆၢကတီၢ်ဘၣ်ဒီး ကဆံးစၢ်ထီၣ်န့ၢ်ဘၣ်ဖိ ဂ့ၤဂ့ၤဘၣ်ဘၣ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဆၢကတီၢ်ခဲအံၤ တၢ်ဆူးတၢ်ဆါ အကျိၤကျိၤ မၤတံာ်တာ်ပှၤ အိၣ်ဝဲဒၣ်အါမံၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆၢကတီၢ်ခဲအံၤ လၢတၢ်အိၣ်သးအဖီခိၣ်န့ၣ် တၢ်ဆါဟံၣ်တၢ်ဆါဒၢးသ့ၣ်တဖၣ်ဒၣ်လဲာ်န့ၣ် တလၢထီၣ်လၢထီ, ကသံၣ်သရၣ်သ့ၣ်တဖၣ်ဒၣ်လဲာ်န့ၣ် တလၢထီၣ်လၢထီ ပှဲၤထီၣ်ပှဲၤထီ အိၣ်ဝဲဒၣ်အသိးန့ၣ်ဒီးကစၢ်ဧၢ, လၢတၢ်ဆၢကတီၢ်တကတီၢ်အံၤအဖီခိၣ် ပှၤလၢမိၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကဲမ့ၢ်တၢ်ဆူးတၢ်ဆါအကျိၤကျိၤသ့ၣ်တဖၣ်ကိးဂၤဒဲး ကစၢ်ကဘိးဘံးတဃာ်အဝဲသ့ၣ်တဖၣ်လၢကစၢ်တၢ်အဲၣ်တၢ်ခုကယာ် ဒီး ကစၢ်ကဒုးထူၣ်ဖျဲးကွံာ်အဝဲသ့ၣ်တဖၣ်လၢ တၢ်ဆူးအဆါသီတၢ်စၢဃာ်အံၤ လၢကစၢ်အစိကမီၤကသ့အီၤန့ၣ် မၤစၢၤမၤနၢၤတက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်န့ၣ်အသိး ပသးအိၣ်ဃ့ထီၣ်တၢ်လၢမိၢ်သ့ၣ်တဖၣ်လၢ ဘၣ်လဲၤဖံးလဲၤမၤတၢ်လၢ ခူအိၣ်ဝ့ၢ်အိၣ်မ့ၢ်ဂ့ၤ, ဘၣ်လဲၤဖံးလဲၤမၤတၢ်လၢ အကစၢၢ်ကျိ အကစၢၢ် လိၤကျိကျါမ့ၢ်ဂ့ၤ, တုၤလီၤလၢထံဂုၤကီၢ်ဂၤမ့ၢ်ဂ့ၤ ကစၢ်ဧၢ, ဆိၣ်ဂ့ၤဘၣ်မိၢ်သ့ၣ်တဖၣ်လၢတၢ်လုၢ်အီၣ်သးသမူအဂီၢ်မ့ၢ်ဂ့ၤ, လၢတၢ်လုၢ်အီၣ်ဖိသ့ၣ်တဖၣ်အဂီၢ်မ့ၢ်ဂ့ၤ ကစၢ်ဧၢ, မ့ၢ်မိၢ်သ့ၣ်တဖၣ်လၢဟ့ၣ်လီၤအသးလၢလၢဆ့ဆ့အသိးန့ၣ်ဒီး ကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ် ဖဲ အိၣ်တၢ်လီၢ်တပူၤလၢ်လၢ်အပူၤစ့ၢ်ကီး, ကစၢ်ကအံးထွဲကွၢ်ထွဲပၢဆှၢဘၣ်အဝဲသ့ၣ်တဖၣ် လၢတၢ်လဲၤတၢ်က့ၤ တၢ်ဖံးတၢ်မၤအပူၤ, ကမ့ၢ်ကပူၤဖျဲးဒီးကဲမ့ၢ်တၢ်တြီမၤတံာ်တာ် တၢ်လ့ပစီကျိကျိမံၤမံၤ, ဒီးကမ့ၢ်မိၢ်သ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤထီဘိသ့အီၤန့ၣ် မၤစၢၤမၤနၢၤတက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်မိၢ်သ့ၣ်တဖၣ် လၢအိၣ်လၢ တၢ်လီၢ်တတီၤအံၤ လၢအဟဲဒီးဘူၣ်ထီၣ်ဘါထီၣ်သ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်ဧၢ, ကမ့ၢ်မိၢ်သ့ၣ်တဖၣ် မ့ၢ်မိၢ်သ့ၣ်တဖၣ်လၢသိၣ်လိနဲၣ်ပှၤ လၢတၢ်ကိးကပၤဒဲး, လၢတၢ်ဒိး လၢပတၢ်အိၣ်မူ ဆူညါတၢ်ဒိၣ်ထီၣ်ထီထီၣ်အဂီၢ်, မ့ၢ်မိၢ်သ့ၣ်တဖၣ်လၢဟံးစူၤနဲၣ်စူၤနဲၣ်ကျဲပှၤလၢ တၢ်အိၣ်မူကိးကပၤဒဲးအဃိန့ၣ်ဒီး ကစၢ်ဧၢ, ဆိၣ်ဂ့ၤဘၣ်မိၢ်သ့ၣ်တဖၣ်လၢအိၣ်လၢကစၢ်အဂီၢ်ထံးမဲာ်ညါသ့ၣ်တဖၣ်မ့ၢ်ဂ့ၤ, လၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢ YouTube channel သ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်တၢ်ဆိၣ်ဂ့ၤတမံၤဃီ ကလီၤဘၣ်လၢအဝဲသ့ၣ်တဖၣ်လိၤထူထူတီတီ ဒီးခါဆူညါတၢ်အိၣ်မူကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤထီဘိ, ဒီးကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တၢ်လၢပကဟံးထီၣ်ကိးထီၣ်တၢ်သ့ၣ်တဖၣ်န့ၣ် တမ့ၢ်ကလၢပှဲၤဘၣ်, တၢ်လၢအိၣ်လီၤတဲာ်သ့ၣ်တဖၣ် ကအိၣ်ဝဲဒၣ်အါမံၤအါမံၤအသိးန့ၣ်ဒီး ဆိၣ်ဂ့ၤသးကညီၤဒီးမၤလၢပှဲၤန့ၢ်ဘၣ် တၢ်လၢအလိၣ်ဒီးမိၢ်သ့ၣ်တဖၣ်အတၢ်လိၣ်ကိးမံၤဒဲးန့ၣ်တက့ၢ်. တၢ်ခဲလၢာ်ပစံးဘျုးနၤ, ဒီးပာ်လီၤက့ၤ ပမိၢ်သ့ၣ်တဖၣ်ခဲလၢာ် အတၢ်အိၣ်မူဆူညါ ဆူကစၢ်စုပူၤလၢလၢဆ့ဆ့ လၢနဖိခွါခရံာ်တဂၤဃီမံၤလီၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၢ်ပူၤဃ့ကညး, ဒီးမၤအိၣ်ပသး, အၤမ့ၣ်. မ်ယွၤဆိၣ်ဂ့ၤက့ၤ မိၢ်လၢအိၣ်လၢသူၣ်က့သးပှၢ်အလီၢ်, မိၢ်လၢအိၣ်ဒံးလၢဖိအလီၢ်, မိၢ်လၢအိၣ်လၢနီၢ်သးအတီ, ဒီးမိၢ်လၢအတီခိၣ်ရိၣ်မဲပှၤ လၢဟးဒီးဆၢကတီၢ်နၣ်ရံၣ်သ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ်မိၢ်လၢကစၢ်ယွၤပာ်လီၤအီၤ လၢကမ့ၢ်မိၢ် လၢဟံၣ်ဒူၣ်ဃီထၢကိးဂၤဒဲး လီၤကျဲတၢ်အိၣ်တၢ်ဆိးဟံၣ်ဃီမ့ၢ်တဒ်သိးဘၣ်ဆၣ်, မ့ၢ်ဝဲဒၣ်ကစၢ်ယွၤအခၢၣ်စး လၢကစၢ်ယွၤပာ်လီၤထဲတဂၤ လၢကသ့ၣ်ညါတၢ်အဲၣ် လၢမ့ၢ်ဝဲဒၣ်မိၢ်အမုၢ်နံၤအံၤန့ၣ်, မ်ယွၤအမဲာ်လဲၤတၢ်ဒီးမိၢ်သ့ၣ်တဖၣ်, ဒီးဒုးဘီၣ်ထီၣ်ညီထီၣ်အဝဲသ့ၣ်အဟံၣ်ဖိဃီဖိလံ ကမ့ၢ်မိၢ်ကူၣ်ဘၣ်ကူၣ်သ့သ့ၣ်တဖၣ် လၢအပှ့ၤဒိၣ်န့ၢ်တၢ်မျၢ်ပလဲ, မ်ယွၤပာ်ထီၣ်မဲာ်လၢအလိၤဒီးဟ့ၣ်လီၤလၢတၢ်ဃူတၢ်ဖိး, ဒီးတဟါညါအံၤတၢ်ဘူၣ်ထီၣ်ဘါထီၣ် တၢ်ဆၢဂ့ၤဆၢဝါ မိၢ်ကိးဂၤဒဲးအံၤ တၢ်စံးထီၣ်ပတြၢၤ တၢ်ခဲလၢာ်လၢပဘူၣ်ထီၣ်ဘါထီၣ်ဒီးဟ့ၣ်တၢ်လၤကပီၤအံၤန့ၣ် ပကၢၤထံၣ်က့ၤအီၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ ခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, ဒီးအတၢ်ဃူတၢ်ဖိး, ဒီးကစၢ်လၢအမ့ၢ်ထိၣ်မူဟူဆီမိၢ်ပှၢ်လၢဖိလံၤကိးဂၤဒဲးအဂီၢ် အတၢ်အဲၣ်တၢ်ကွံကလီၤကဒုဘၣ်လၢ မိၢ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီးဟံၣ်ဒူၣ်ဃီထၢဒီးပၢ်သ့ၣ်တဖၣ်အလိၤ, အဒိၣ်ကတၢၢ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒ်သိးထံ, ကကလ့ၣ်ဒ်သိးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.